ဝ့နီၤ, အကဲဒၣ်ပအိၣ်ဝဲဒၣ်လၢပရ့ၣ်က့ၤထံလီၤဆူမး ပဟဲဟးဘၣ်သ့ၣ်တဘ့ၣ်တနီၤနီၤဒီး ပဟဲဟးဘၣ်သ့ၣ်တနီၤဒီးဟဲဟးဘၣ်, နာ်က့သ့ၣ်အီၤဒ်ပဘၣ်သးကွဲမုာ်တဘ့ၣ်မးနီၤ နဒုးဟဲဟးသ့, ဟဲလၢမဲာ်သဝီကျဲန့ၣ် ဟဲလၢမဲာ်တရံးကျဲန့ၣ်မးနီၤ, ဖဲန့ၣ်ဒုးတၢ်လီၢ်ဂ့ၤဂ့ၤမး နမ့ၢ်ဟဲက့ၤကီးတကဲးဒုးထံဆးလီၤနီၤ. ကဲနီၤ, အကဲဝဲဒၣ်ခဲခါအံၤန့ၣ် ဝဲဒၣ်ပအီလုၢ်ထံဝံၤလံ, အဃိသတးန့ၣ် အဝဲဒၣ်ပကက့ၤကဒါမးနီၤ, အကဲဒၣ်မုာ်မးနီၤ ပဟဲဟးလိာ်ကွဲဘၣ်လၢ ပရ့ၣ်က့ၤထၣ်ယံၤတကိးနီၤ, အဃိသတးန့ၣ် ခဲအံၤန့ၣ် ပကက့ၤကဒါဒီးလၢ ကျိထီၣ်ယံၤတကိးနီၤ, ကဲ ပကလဲၤသကိး. ဝဲဒၣ်လၢအဝဲဒၣ် မီၤကၠီၤဟံၣ်လံနီၤ, ဝဲဒၣ်ပလဲၤလၢပရ့ၣ်က့ၤထၣ်က့ၤဒံးဧါနီၤ, ခဲအံၤန့ၣ် မီၤကၠီၤလ့ထဲခဲပၢ်မးနီၤ, အလၢန့ၣ်မုၢ်ဂၤနီၤ ကတဲာ်ကတီၤန့ၢ်ဘၣ်တၢ်အီၣ်သ့ၣ်တဖၣ်န့ၣ် ကွၢ်ကွၢ်, ဝံၤမး, ကဲ ထဲ join ဝဲန့ၣ်နီၤ, welcome သုကိးဂၤ, ကဲဝဲခွဲးအီၤလံနီၤဝဲန့ၣ် ခဲအံၤန့ၣ် ပအီၣ်မ့ၤဝံၤလံ ပအိၣ်ဘှံးသးဝံၤလံ ပကက့ၤကဒါလၢကၠိထီၣ်ယံၤတကိးနီၤ, ပဒိးအီၣ်ကါလံ ပကလဲၤလီၤ, bye bye. Hi guys, ခဲအံၤန့ၣ် ယဟဲတုၤဝဲဒၣ်လၢကၠိထီၣ်ယံၤတကိးလံနီၤ, ခဲအံၤပကလဲၤကွၢ်သကိး အိၣ်ဒၣ်လၢ ပကလဲၤလၢယံၤတကိးမးနီၤ, ဘၣ်လဲၤဒီးလၢ ဘၣ်လဲၤဖျါဝဲစဲခါတစဲးဖိနီၤ, ကဲစဲအိၣ်ဖဲဒိၣ်ဒိၣ် နမ့ၢ်ဟဲနာ်က့ နမ့ၢ်ကၠီၤ နမ့ၢ်ကၠီၤတၢ်ကူတၢ်ကၤသ့ၣ်န့ၣ် အကဲဒၣ်နစ့မ့ၢ်ပာ်ကဲလီၤမးနီၤ, နဟဲပူၤန့ၣ်ခဲလၢာ်လီၤ, ကဲပကလဲၤ ဂၤအူဂၤအူ, မ့ၢ် ကဲဒၣ်ပိာ်ထီၣ်လၢ ယံၤတကိးလံမးနီၤ, ယံၤတကိးန့ၣ် ကွၢ်သကိးနီၤ, ယံၤတကိးန့ၣ်အိၣ်ဒၣ်န့ၣ်ပၢ်, ဖဲဟီန့ၣ် အကဲဒၣ် မ့ၢ်ဒၣ်ဝဲဒၣ် ပဟဲဘူၣ်ဒီးညၣ်ဆၣ်မးနီၤ, ညၣ်န့ၣ် အတဲဒၣ်ညၣ်ဆၣ်န့ၣ်မး ကဘၣ်ဟဲပှ့ၤန့ၢ်အီၤမးနီၤ, တဘိတမၢလၢက့ယိၤန့ၣ်ဟီဒ်န့ၣ် တဘိ 10 နီၤ, လၢန့ၣ်ညၣ်ဒိၣ် ခီဖျိလၢဝဲတဟဲအါမးအဃိသတး ဒိၣ်မး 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 ဒိၣ်မး, အိၣ်ဒိၣ်မး, အီၣ်ဝဲလၢကၠိလိၤလဲၣ်, ကီဒံးဘၣ် နဟဲပာ်လီၤဝဲန့ၣ်, Okay, let's go. Guys, ခဲအံၤန့ၣ်နီၤ အီလုၢ်ထံဝံၤလံနီၤ, လဲၤအီၣ်လိာ်ဒီးဝံၤလၢာ်လံ အိၣ်တ့ၢ်လၢပကက့ၤလီၤမးနီၤ, ပက့ၤထီၣ်ကဒါအံၤလၢအဝဲဒၣ်မဲာ်သဝီနီၤ, ပက့ၤဝဲဒၣ်လၢကၠိမးနီၤ. Okay, ကွဲမုာ်သ့ၣ်တဖၣ်ကဟဲဟးလၢကၠိထီၣ်ယံၤတကိးနီၤ, bye bye.